ကဲ ဂီၤနံၤဟါနၤလၢကိးဂၤဒဲးနီၤ, ပှၤဒိကနၣ်ဖိသ့ၣ်တဖၣ်, အခဲအံၤန့ၣ် ပအိၣ်တကိးဖဲအံၤန့ၣ် အိၣ်ယဲၢ်ဃုဂၤညါနီၤ, အဃိန့ၣ် ယကစးန့ၢ်သုကသံၣ်တခါ ကသံၣ်ဒုး အညီအကီသ့ၣ်ညါဘၣ်, ပှၤလၢတသ့ၣ်ညါဘၣ်ကအိၣ်ဝဲလီၤ, ပှၤလၢသ့ၣ်ညါဘၣ်ဒုးကအိၣ်ဝဲလီၤ, ဒ်လဲၣ်ဒ်လဲၣ်ဂီၤဒုး ပကတဲသကိးဝဲနီၤ, ကနၣ်ပျးဝဲနီၤ. တဲ အဝဲ ဖီယီၤဘၣ်တဲ ထိၣ်လုၢ်ဒံၣ်မ့ၢ်ထီၣ်နၤမၤယလဲၣ်, ကၢထီၣ်ဒီးလုၢ်, လုၢ်န့ၣ် နဘၣ်ကၢဖဲလဲၣ်, ခီလ့ခိၣ်တတီၤသဝီလီၤခံဝီ, သဝီလီၤ, ကၢတံၢ်ဃာ်ဖဲန့ၣ်, ခီလ့ခိၣ်တတီၤ, ခီလ့ခိၣ်ဖီလာ်တတီၤ, ခံတီၤဝံၤလီၤမး, ခီမုၢ်တတီၤ ဝံၤလီၤ လုၢ်မ့ၢ်လီၤတဲာ်န့ၣ်, ဘၣ်မၤဂီၤ, လုၢ်လၢအကပုၢ်ယဲၢ်လီၤဒီး မၤလၢအကျၢၤဒုးကလိၣ်လီၤတဲာ်, မ့ၢ်ဘၣ်မၤလၢလုၢ်လၢနဲၣ်လိၤဒုးကလိၣ်, နကၢလုၢ်ယဲလဲၣ် တဲပျးယဲၢ်, ပခဲကိၣ်ပှၤကနံၤဘၣ် ပှၤကိၣ်ဒီးတၢ်အံၤ တၢ်မူၤတၢ်နီၣ်တခါဒီး ပသံကွၢ်တၢ်အံၤ ဖီၣ်တရံးနီၤ, ဘၣ်နကၢလုၢ်န့ၣ်, လုၢ်အီၤလၢအတဲာ်ညီယဲၢ်လီၤဒီးနီၤ, လုၢ်ဝဲထါတၢ်တဖၣ်န့ၣ်, လုၢ်ကျါန့ၣ် ကပုာ်မ့ၢ်မၤလၢတခွဲပျံၤမတၤကျါဒုး, မ့ၢ်မ့ၢ်မ့ၢ်, ဖါတံၢ်နတဲယလဲၣ်န့ၣ် နမၤယလဲၣ်, မ့ၢ် မ့ၢ်, မ့ၢ်အလီၤမၢ်ဘၣ်မတၤလဲၣ် ထူၣ်ဒီးကွဲကၠီန့ၣ် ပပဲဘၣ်မး အဝဲန့ၣ်အကိၢ်မး, အကိၢ်အဝဲမၤလီၤသံးတၢ်, ဒီးယကတဲပျးသုတခါယဲၢ်နီၤ, လၢပနီၢ်ဆံးခါန့ၣ် ပထိၣ်လုၢ်ဒံၣ်မ့ၢ်ထီၣ်န့ၣ်, ယမိၢ်န့ၣ် တၢ်အီၣ်မိၢ်ဆူၣ်ဝဲပှၤကစၢၢ်ကျါန့ၣ်, အီၣ်မိၢ်အီခွးဆူၣ်ယါန့ၣ် ထိၣ်လုၢ်ဒံၣ်မ့ၢ်ထီၣ်လံန့ၣ် အဝဲ, တၢ်န့ၣ်အလဲၤသးဒ်သိးဒီးပှၤဖီၣ်လၢတရံးယဲၢ်လီၤ, အဝဲဒၣ် မၤလၢမိၢ်အ့ၣ်သူတၢ်လီၤနီၤ, မိၢ်အ့ၣ်သူန့ၣ် ပဲလီၤဝဲဒၣ် နထိၣ်လုၢ်ဒံၣ်အခိၣ်န့ၣ် ဝၤကဝီၤကျီၤလၢမိၢ်, ဘၢဘၢလၢနထိၣ်လုၢ်ဒံၣ်န့ၣ်မး, ပဲဝဲဝၤဝၤယါန့ၣ်ဘျီန့ၣ်, ကၢတံၢ်ဝဲဒၣ် နခီၣ်လ့ခိၣ်အဆၢလၢ်န့ၣ်မး, ခီၣ်ဒ့ကိၣ်အတၢ်န့ၣ်ကိးယလဲၣ် ခီၣ်ဒ့ကိၣ်မ့ၢ်အတၢ်န့ၣ်လဲၣ်, ခီၣ်ဒုၣ်သၣ်ဆၢခိၣ်န့ၣ်မး, ခီၣ်လ့ခိၣ်ဖီလာ်န့ၣ် တၢ်တတီၤန့ၣ်, ကိးကသါမ့ၢ်ကိးကသါ, ကိးကသါလီၤန့ၣ် ကွံာ်ဝဲဒၣ်ယါန့ၣ်, ကွံာ်မ့ၢ်န့ၢ်တဝီဒီးတဝီမ့ၢ်, အါတက့ၢ်န့ၣ် အကွံာ်ဝဲသၢဝီမး, မ့ၢ်ယနီၢ်ဆံးခါန့ၣ် ယတိၢ်န့ၢ်န့ၣ် အါတက့ၢ်လၢ အလီၤဒၣ်လီၤပဲတဘျီလီၤ လီၤဒၣ်လီၤမး, မိၢ်အ့ၣ်သူန့ၣ်မး, မိၢ်အ့ၣ်သူ, မိၢ်ကျိမိၢ်မတၤဒ်လၢပှၤသးပှၢ်အီလၢညါန့ၣ်မး, အအီအဘျီအလီၤတနီၤနီၤန့ၣ်, တခွဲးဘၣ်ဝဲအ့ၣ်ဒံးဘၣ်လီၤ အ့ၣ်ထီၣ်ထိးယဲၢ်လီၤ, မိၢ်ဘိပူၤန့ၣ်မး, မိၢ်ဘိပူၤ မိၢ်သၣ်ခံပူၤန့ၣ်, အဝဲန့ၣ်မိၢ်အ့ၣ်ထီၣ်ထိးယဲၢ်လီၤ. အဝဲလၢ ဖဲမုၢ်ဆါအကနိသးတကျီၢ်န့ၣ် အကိးလၢမတၤပၢ်လဲၣ်, ဖီၣ်ခုၣ်ပၢ်, အဲၣ်ခုၣ်ဆံပၢ်နဲမး နသ့ၣ်ညါခါခါယၤ, သ့ၣ်ညါနီၢ်ခါဘၣ်နီၤ. OK မ့ၢ်ယါန့ၣ် ဘၣ်ဃးလၢ မ့ၢ်ယါဟီဒု တၢ်လၢတၢ်ချံထီၣ်န့ၣ်ဟီန့ၣ် ညီနုၢ်န့ၣ် မ့မ့ၢ်ထီၣ်လၢပထိၣ်လုၢ်ဒံၣ်န့ၣ် အဝဲဒၣ် ပခီၣ်လၢပထိၣ်လုၢ်ဒံၣ်ဆူၣ်အိၣ်ဖီလာ်န့ၣ် ညီနုၢ်လၢတၢ်ဆါဘၣ်ဝဲတခါခါ မ့ၢ်တၢ်ပူၤလီၢ်အိၣ်ဧါမနုၤဧါ, အဝဲဘၣ်ဝဲအမ့ၢ်ဆါဒိၣ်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 လီၤ ပထိၣ်လုၢ်ဒံၣ်ထီၣ်သ့, အဝဲန့ၣ်ညီနုၢ်န့ၣ် တၢ်မၤသးယါန့ၣ် အတၢ်ပနီၣ်န့ၣ် ဝံၤဘျီန့ၣ် အဒိမ့မ့ၢ်လၢ နခိၣ်သၣ်နခၣ်မနုၤမတၤမ့ၢ်ဆါန့ၣ်န့ၣ် အဝဲ နချံထီၣ်န့ၣ် ထီၣ်လၢ နခၣ်ဒီလၣ်မတၤ နနၢ်တက့ၤထံးမတၤ အဝဲထီၣ်ဖဲန့ၣ်သ့. မ့မ့ၢ်လၢနမိၢ်ပှၢ်မနုၤမတၤဘူးလၢ အဘူးလၢ နသးနါပှၢ်မနုၤမတၤ မ့မ့ၢ်ဖဲတၢ်တဖၣ်န့ၣ်န့ၣ် တဘျီတခီၣ်န့ၣ် အဝဲထီၣ်နၤလၢနတံၢ်လၣ်သ့. အဒိ နစုမ့ၢ်ဆါမတၤမ့ၢ်ဆါန့ၣ် အဝဲပူၤလီၢ်မ့ၢ်အိၣ်ဧါ မ့ၢ်ဆါဒိၣ်ဒိၣ်န့ၣ် နကံၣ်လၣ်ပူၤန့ၣ် အချံထီၣ်သ့ဒ်သိး ပကိးထိၣ်လုၢ်ဒံၣ်န့ၣ်မး အဝဲန့ၣ် တၢ်တဖၣ်န့ၣ်န့ၣ် ဒဲကံၣ်လၣ်ပူၤန့ၣ်မၤဒ်လဲၣ်. ဝ့ဟဲထီၣ် တၢ်ဖိထံဟဲထီၣ် နထံၣ်လီၤဝဲန့ၣ် နတယံာ်ဂီၤသးလၢတၢ်တီလိၤန့ၣ် တဂီၤခံဂီၤ ပျၢ်ခံပျၢ်လီၤကထီလီၤမးယါ နတၢ်ခါအံၤမ့ၢ် ယမိၢ်တဲ ယမိၢ်တဲ ယစးဝဲမ့ၢ် နမိၢ်တဲနၤယလဲၣ် တၢ်ဝ့ဟဲထီၣ်သီန့ၣ် တၢ်ဝ့ဟဲထီၣ်သီ ဖဲဟဲတိၢ်ထီၣ်ခါန့ၣ် ဖဲ တနံၤတခီတကဲကဲအိၣ်လၢယပှၤကနၣ်တၢ်ဘၣ်ကနံၤဒီဒူၣ် မတၤကိးနံၤတန့ၢ်ဒီး တၢ်ဖိသွံတၢ်ဝ့ဟဲထီၣ်နထံၣ်လၢအပူၤန့ၣ် မ့ၢ်ဘျီဒုး တၢ်မ့ၢ်ချံထီၣ်နာ်က့ၤမးန့ၣ်ယီၤ တၢ်ချံထီၣ်နာ်က့ၤန့ၣ်ယီၤ ဒ်သိးပှၤကၢလီၤစဲးသးန့ၣ် တယုၢ်လိာ်သး တယုၢ်လိာ်သးခံဘျီသၢဘျီအလီၤဒးလီၤ တၢ်န့ၣ် ယၤဒုး မ့မ့ၢ်တၢ်ဘျုးလီၤ မ့မ့ၢ်တၢ်ဘျုး နာ်က့မ့ၢ်ယတၢ်မ့ၢ်နၢ်အီၣ်ဘူးဧါ ဘူးတဘူးအီၤဒီး အဝဲနီၢ်ကစၢ်တဲယၤလၢသးမၤစးပၠးတအိၣ်တၢ်မ့ၢ်မးနီၤ အဃိန့ၣ် မ့မ့ၢ်ယၤဒုး ယနၢ်တဘူးဘၣ်နာ်က့အီၤဒီး ယမ့မ့ၢ်ယမ့ၢ်ဘၣ်ပတဲဒိ ယမ့ၢ်ဘၣ်ဒီး ယကစးပၠးဒီး ယကစးပၠးနာ်က့အီၤဒီး ယဘၣ်ကတီၤဃာ်မိၢ်အသူဖိမတၤဖိယလီၤ မ့ၢ်တကတီၤဃာ်ဒီး ပူတလီၤမၢ်ဒီးထုသံဧါ နတဲတၢ်ဝ့နာ်က့နီၤ တၢ်ဟဲကၢထီၣ်အဝဲတၢ်ချံထီၣ် OK OK မ့မ့ၢ်လၢယတဲပၠးနၤဖဲမုၢ်ကိၢ်ခါန့ၣ် မ့မ့ၢ်လၢမိၢ်အသူန့ၣ်မး မ့မ့ၢ်လၢနတံၢ်လၣ်ပူၤန့ၣ်နီၤ မ့မ့ၢ်လၢနတံၢ်လၣ်ပူၤ မနုၤမတၤတၢ်န့ၣ်အလဲၤဒ်သိးလၢပှၤဖီၣ်တရံးလီၤ. မ့မ့ၢ်နတံၢ်လၣ်ပူၤန့ၣ် နစုဒ့ကိၢ်အီၤမနုၤ အဒိနပူၤလီၢ်မ့ၢ်အိၣ်လၢနစုညါ လၢမတၤန့ၣ် နဘၣ်ကွံာ်တဲာ်အီၤ နပဲလီၤပူၤလီၢ်လၢအချံထီၣ်လၢနတံၢ်လၣ်ပူၤန့ၣ် ပဲလီၤဝံၤဘျီန့ၣ် နစုန့ၣ် မ့မ့ၢ်လၢအထွဲတကပၤန့ၣ်အီၤဒီး အချံကထီၣ်လၢအထွဲတကပၤလီၤမး. အဝဲန့ၣ်ဖဲနစုဒ့ကိၢ်ဧါ ဖဲတလိၣ်လိၣ်ဖဲတလၢတၢ်ပူၤလီၢ်န့ၣ်မး အဝဲကိးကသါဘျီဒီး ကွံအီၤဝးကဝီၤကျီၤယၤန့ၣ်မး ကွံတံၢ်အခံယၤန့ၣ်မး မ့ၢ်ဘၣ်ဒီးမိၢ်အသူန့ၣ် တၢ်ပူၤလီၢ်န့ၣ်အဒိဘၣ်နၤဖဲနစုညါခိၣ်မ့ၢ်ဧါ ဖဲနစုဒ့ကိၢ်န့ၣ် တလၢတၢ်ပူၤလီၢ်လံနီၤ အဝဲန့ၣ် ကွံဝဲဒၣ် ကွံကဝီၤဝးကဝီၤကျီၤနစုန့ၣ် တၢ်ပူၤလီၢ်ခိၣ်တမ့ၢ်ဘၣ် အကပၤတမ့ၢ်ဘၣ် တလၢတၢ်ပူၤလီၢ်န့ၣ်မး ခီပညီပှၤကွံတံၢ်ဝဲအခံယၤန့ၣ်မး ဝဲကန့ၣ် နဒုးလီၤတၢ်ဟးတမျိုး အဝဲဒၣ် အဝဲန့ၣ် နပဲလီၤတၢ်ချံထီၣ်ခါန့ၣ် မ့ၢ်ဘျီန့ၣ် မိၢ်အသူန့ၣ် နကိးကသါလီၤ ဖဲနကွံတဲာ်ဝဲအခံတတီၤတီၤမး ကန့ၣ်န့ၣ် ဘၣ်လိၣ်ယလီၤနီၤ အဝဲန့ၣ်လၢညါ ပနီၢ်ဆံးခါန့ၣ် ပမိၢ်ပၢ်မၤန့ၢ်ပှၤခဲလၢာ်လီၤကန့ၣ်လီၤ. ဒီးမ့မ့ၢ်လၢခါအီၤဒုန့ၣ် ဟါန့ၣ်အီၤဒု နကကွံတဲာ်ခံအီၤတဘၣ်လၢၤဘၣ်နီၤ. အဝဲမ့မ့ၢ်လၢ အဝဲန့ၣ်ပဲနၢၤဝဲဒၣ်ပဲလၢ မိၢ်အသူယိယိကန့ၣ်ကလီၤတၢ်ဟါန့ၣ်အီၤဒု နာ်က့အီၤဒု နပဲမ့ၢ်အါန့ၣ် ပဲတဘျီမ့ၢ်တလီၤမၢ်န့ၣ် အကတၢၢ်သၢဘျီလီၤလီၤမၢ်လီၤ. မိၢ်အ့ၣ်သူမး မိၢ်အ့ၣ်ဧါ မိၢ်လၢ မိၢ်အ့ၣ်သူန့ၣ် အဃိန့ၣ် အဝဲန့ၣ် တၢ်ချံထီၣ်အံၤအီၤဒုန့ၣ် တၢ်ချံထီၣ်လၢ ပဘၣ်ဆူးဘၣ်ဆါတခါခါ တၢ်ဆါဘၣ်ဝးတခါခါချံထီၣ်နီၤ တမ့ၢ်လၢ တၢ်ချံထီၣ်လၢဒ်သိးပှၤနုၢ်ချံထီၣ်မတၤချံထီၣ်ယါန့ၣ် တမ့ၢ်ဘၣ်နီၤ. အဃိန့ၣ် မ့မ့ၢ်လၢပှၤနုၢ်ချံထီၣ်မတၤချံထီၣ်ဒ်မ့ၢ်ဘၣ်လိၣ်ဧါတဘၣ်လိၣ်ဧါ ပတသ့ၣ်ညါဘၣ်. နာ်က့တၢ်ရဲၣ်န့ၣ်အီၤဒု ပတီၢ်ထီထီၣ်စဲးနီၤ. ခဲမ့မ့ၢ်လၢယတဲပၠးနၤခဲတခါန့ၣ် တမ့ၢ်လၢတၢ်ဆါဝဲန့ၣ်ဘၣ်. အဃိန့ၣ် ပာ်သူၣ်ပာ်သးနီၤ. ဒီးဘၣ်ဃးလၢကသ့ၣ်တခါအီၤဒုန့ၣ် ပကပာ်ပတုာ်ဖဲလီၤနီၤ. ကိးဂၤဒဲး စံးဘျုးစံးဖှိၣ်ဆၢဆၢဝါပှၤဒိကနၣ်ဖိကိးဂၤဒဲးနီၤ. မ်ယွၤဆိၣ်ဂ့ၤသုကိးဂၤဒဲး မၤန့ၢ်အီၣ်ကဲပူၤဒုၣ်ပူၤဒါနီၤ. ဒီးခဲကဲဟီ ယအိၣ်လၢပှၢ်ပူၤအဃိန့ၣ် ယတဲဒၣ်ဒီး ဒ့ၣ်ကိးသီၣ်ယဲနီၤ. နာ်က့ဒ့ၣ်ကိးသီၣ်မတၤကိးသီၣ်ဒ်အရ့တဒိၣ်ဘၣ်နီၤ. အရ့ဒိၣ်လၢ အဝဲပကန့ၢ်ကသံၣ်နီၤ, ပကသ့ၣ်ညါအါထီၣ်ကသံၣ်အဂီၢ်လီၤနီၤ. အဃိန့ၣ် တၢ်ဘျုးကိးဂၤဒဲးလီၤ.